မ်ယွၤအမံၤဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤအစိၤစိၤဃၣ်ဃၣ်တက့ၢ်. အၤမ့ၣ်. တနံၤဘၣ်တနံၤဃုာ်ဒီးခရံာ် တၢ်ဆၢကတီၢ်ဟဲတုၤကဒီးပှၤအသီတဘျီလီၤ. မုၢ်ဂီၤနၣ်ရံၣ်ညါအံၤ ယအိၣ်ဒီးကစၢ်ယွၤအကလုၢ်ကထါ လံာ်မးသဲအဆၢဒိၣ် 2 အဆၢဖိ 2 စံးဝဲအသိး, ဒီးစံးဝဲဒၣ်ပှၤအိၣ်ဖျဲၣ်ယူဒၤစီၤပၤန့ၣ် မ့ၢ်အအိၣ်ဖဲလဲၣ်အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်ဒီး ပဟဲဘူၣ်ထီၣ်ဘါထီၣ်အီၤလီၤ. တၢ်ပနီၣ်တဖၣ်အိၣ်အါမးလီၤ. ဒီးတၢ်ပနီၣ်သ့ၣ်တဖၣ်အံၤန့ၣ် တနီၤဘၣ်ထွဲဒီးပှၤ, တနီၤတဘၣ်ထွဲဒီးပှၤဘၣ်. ပမ့ၢ်ဒၢးသိလ့ၣ်ဘၣ်ဆၣ်, ပမ့ၢ်တမ့ၢ်ပှၤနီၢ်ကါဘၣ်, တၢ်ပနီၣ်သ့ၣ်တဖၣ်အံၤလၢပဂီၢ်န့ၣ် တမ့ၢ်တၢ်နီတမံၤဘၣ်. ဘၣ်ဆၣ်ဒီးပမ့မ့ၢ်ပှၤနီၢ်ကါတခီန့ၣ် တၢ်ပနီၣ်လၢဘၣ်ဃးဒီးပှၤနီၢ်သိလ့ၣ်တဂၤ ဘၣ်မၤထွဲဝဲန့ၣ် အဝဲန့ၣ်မ့ၢ်တၢ်ဘၣ်ဃးဒီးအီၤလီၤ. ဒီးဒ်န့ၣ်အသိး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိတဖၣ်အသိး, တၢ်ပနီၣ်လၢဘၣ်ထွဲကစၢ်ယ့ၣ်ၡူးခရံာ်, ဘၣ်ထွဲကစၢ်ယွၤမ့ၢ်တၢ်မနုၤလဲၣ်. ပှၤစူၢ်က့ၤနာ်က့ၤတၢ်ဖိကိးနီၢ်ဂၤဒဲး ကဘၣ်သ့ၣ်ညါဝဲလီၤ. နီၢ်ထဲန့ၣ်ကဘၣ်လါတလါညါအံၤမ့ၢ်ခရံာ်အိၣ်ဖျဲၣ်အလါ, ပကအိၣ်စ့ၢ်ကီးတၢ်ပနီၣ်သ့ၣ်တဖၣ် ဘၣ်ထွဲဒီးခရံာ်အိၣ်ဖျဲၣ်လီၤ. ဖဲလၢခရံာ်အိၣ်ဖျဲၣ်လါအံၤန့ၣ် ပကထံၣ်ဘၣ်လၢဟံၣ်ဃီဧိၤမ့ၢ်ဂ့ၤ, လၢသရိာ်စိမိၤမ့ၢ်ဂ့ၤ, လၢတၢ်လီၢ်အါတီၤ ဘၣ်တၢ်ပာ်ဖျါထီၣ်န့ၢ်ပှၤ လၢအဝဲမ့ၢ်ဝဲဒၣ်မူခိၣ်ကလူး, ပှၤကွၢ်သိ, သိ, ဂီၤဖံးအီၣ်ဆးလီၤ, ဒီးဒ်အသိး ဆးလီၤလးတၢ်ကပီၤ ဒီးခရံာ်အိၣ်ဖျဲၣ်အလၢၢ်အကလုာ်ကလုာ်, ခရံာ်အိၣ်ဖျဲၣ်အသ့, ခရံာ်အိၣ်ဖျဲၣ်အတၢ်ကပီၤ အိၣ်အါမံၤလီၤ. ဘၣ်ဆၣ်လၢတနံၤညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤ ဘၣ်ထွဲဒီး ဆး, ခရံာ်အိၣ်ဖျဲၣ်အဆးအဂ့ၢ်, တုၤပတဲခရံာ်အိၣ်ဖျဲၣ်အဆးလံန့ၣ် ပသ့ၣ်ညါလၢ ဆးမ့ၢ်ပာ်လံန့ၣ် ပှၤမၤကိၣ်ကဘၣ်ပာ်လီၤ. ပှၤမၤကိၣ်မ့ၢ်ပာ်လံဒီး ဆးစ့ၢ်ကီးကဘၣ်ပာ်လီၤ. တၢ်ခံမံၤအံၤန့ၣ် လဲၤသဃဲၤဃုာ်လိာ်အသးန့ၣ်လီၤ. ဘၣ်ထွဲဒီးဆးတဖျၢၣ်အံၤန့ၣ် တၢ်ဟ့ၣ်ဝဲအမံၤ လၢအမ့ၢ်ဝဲဒၣ် Casper and the Star, Casper ဒီးဆးတဖျၢၣ်လီၤ. တၢ်လၢပှၤမၤကိၣ်န့ၣ်အိၣ်ဝဲအါဂၤလီၤ. အိၣ်ဝဲလၢဘၣ်တၢ်ပာ်ဖျါန့ၣ်အိၣ်ဝဲဒၣ်သၢဂၤလၢအမ့ၢ်ဝဲဒၣ် Casper, ဒီးအဝဲတဂၤန့ၣ်အမံၤဝဲလၢ Melchior, ဒီးလၢအဝဲတဂၤန့ၣ်အမံၤဝဲလၢ Balthazar, ဒီးအိၣ်စ့ၢ်ကီးဝဲတဂၤ ဘၣ်တၢ်ကိးအမံၤလၢ Ataba, ဘၣ်ဆၣ်ဒီးမ့မ့ၢ်ပှၤတဂၤဝဲန့ၣ်န့ၣ် လၢလံာ်တၢ်ကွဲးအပူၤန့ၣ် တပာ်ဖျါသးဘၣ်. ဘၣ်ဆၣ်ဒီးမ့မ့ၢ်လၢတနံၤညါအံၤန့ၣ် ပကမၤလိသကိး ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒီးဒုးသ့ၣ်ညါလီၤပသးလၢ Casper ဒီးဆးတဖျၢၣ်လီၤ. တၢ်လၢ Casper မ့ၢ်ပှၤကူၣ်ဘၣ်ကူၣ်သ့တဂၤ, အဝဲအိၣ်ဝဲလၢဟံၣ်ဖိတဖျၢၣ် လၢကစၢၢ်တဖျၢၣ်ဒီးဃိလီၤ. ကိးနံၤဒဲး အဝဲကွၢ်တၢ်ဒီးဆူမူခိၣ်, ကွၢ်ထံဝဲဆးတဖၣ် ဃုသ့ၣ်ညါဝဲမၤလိဝဲအဂ့ၢ် ဒီးတချုးလၢမုၢ်ဟါလီၤဘၣ်န့ၣ် ဆးတဖၣ်န့ၣ် အိၣ်ဖျါထီၣ်ဝဲတဖျၢၣ်ဝံၤတဖျၢၣ် တဖျၢၣ်တုၤလီၤလၢမုၢ်ဟါလီၤ, ဆးတဖၣ်ဖျါဝဲအါမး. အဝဲကွၢ်ဝဲဒၣ်ဆးတဖၣ်န့ၣ် အိၣ်ဒီးတၢ်သးလၢအကမၢကမၣ်န့ၣ်လီၤ. မုၢ်ဆါခီတခီန့ၣ် အဝဲဖးဝဲဒၣ်လံာ် တဘ့ၣ်ဝံၤတဘ့ၣ်, ဒီးမုၢ်ဟါလီၤန့ၣ် အဝဲကွၢ်ဆူမူခိၣ် ဖဲလၢဆးအိၣ်ဖျါဆၢကတီၢ်န့ၣ်လီၤ. ဖဲန့ၣ်အဝဲနံၤကမှံထီၣ်ဝဲ ဆ့ၣ်နီၤအိၣ်ဒီးတၢ်ဆိကမိၣ်ဆိကမးဟဲထီၣ်အါမးလၢသးပူၤ လၢဘၣ်ထွဲဒီးဆးအဂ့ၢ်န့ၣ်လီၤ. ဘၣ်မုၢ်တဟါန့ၣ် သတူၢ်ကလာ် ဖဲတၢ်ဘှ့ၣ်တၢ်ဘှီးအဆၢကတီၢ်န့ၣ် အဝဲကိးထီၣ်ဝဲလၢအကလုၢ်ဖးဒိၣ် စံးဝဲဒၣ် လၢန့ၣ် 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 အဝဲဟဲတုၤလံ. လၢခံကတၢၢ်အဝဲဟဲတုၤလံ, အဝဲကိးပသူထီၣ်ဝဲဒ်န့ၣ်လီၤ. အဝဲဃ့ၢ်ဒီးဆူဒၢးအချၢဒီးကိးထီၣ်လၢအကလုၢ်ဖးဒိၣ်ဝံၤဝါဒီးအစုပှဲၤဒီးတၢ်သးခုလီၤ. ဆးတဖျၢၣ်လၢအဝဲအိၣ်ခိးတ့ၢ်ဝဲယံာ်မးတဖျၢၣ် အိၣ်ဖျါထီၣ်လၢအမဲာ်ညါလံ. မ့ၢ်ဆၣ်တဖျၢၣ်လၢ အဃံအလၤ အသူးအသံးအလၤကပီၤဒိၣ်ဝဲတဖျၢၣ်, ဆၣ်အံၤလၢညါ တထံၣ်ဝဲဒၣ်နီတဘျီဘၣ်. အဝဲပာ်လီၤသးလၢ ကကွၢ်ဃုဝဲဒၣ်ဆၣ်တဖျၢၣ်အံၤ, ကလဲၤဃုဝဲဒၣ်ဆၣ်တဖျၢၣ်အံၤ အခီၣ်ထံးခီၣ်ဘိ, ခီပညီန့ၣ်လၢ အိၣ်ဝဲဒၣ်တၢ်လီၢ်ဖဲလဲၣ်န့ၣ်လီၤ. အဝဲကတဲာ်ကတီၤအသးဃုာ်ဒီးတၢ်လၢအလိၣ်ဘၣ်ဝဲသ့ၣ်တဖၣ်, ဒီးဟးထီၣ်ဝဲဒၣ်လီၤ. အဝဲဒၣ်တလိၣ်ဟီၣ်ခိၣ်ဂီၤဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢဆၣ်တဖျၢၣ်အံၤန့ၣ် အဝဲဆှၢအီၤ special ဆူပှၤဖိသၣ်တဂၤန့ၣ်အအိၣ်လီၤ. အဝဲထံၣ်ဝဲဆၣ်ဝဲအံၤဒီး သ့ၣ်ညါဝဲဒီးဒွးဝဲန့ၣ် မ့ၢ်ဝဲဒၣ်လၢ စီၤပၤအိၣ်ဖျဲၣ်အသီတဂၤလီၤ. ကဲစပၢ်လဲၤတၢ်ဒ်ဆၣ်တဖျၢၣ်နဲၣ်အီၤကျဲအသိး, အါသီဒီးအဝဲလဲၤတုၤဆူစီၤပၤအနူၢ်တဖျၢၣ်အပူၤလီၤ. တုၤမ့ၢ်လဲၤတုၤလၢနီတဖျၢၣ်န့ၣ်အကပၤန့ၣ် ထံၣ်ဝဲဒၣ်လၢနီတဖျၢၣ်န့ၣ် ဃံလၤဝဲ ဒီးတၢ်ဒူၣ်သ့ၣ်တဖၣ်န့ၣ် အိၣ်ဖျါကပြုၢ်ကပြီၤ, ခီဖျိလၢအိၣ်ဒီးတၢ်မျၢ်ထးသံ ကမၢကမၣ်ဝဲဒၣ်လၢနီတဖျၢၣ်အတၢ်ဃံတၢ်လၤန့ၣ်လီၤ. ဒီးနူၢ်တဖျၢၣ်အံၤန့ၣ် အတၢ်ကပြုၢ်ကပြီၤတဖၣ်န့ၣ် ဟီထီၣ်ကွံာ်ဝဲတၢ်ခံးတၢ်နၤတဖၣ်, အခီပညီန့ၣ် အတၢ်ကပြုၢ်ကပြီၤကပြီၤတုၤဒၣ်လဲာ်တၢ်ခံးတအိၣ်လၢၤဘၣ်. ဒီးဖဲအဝဲလဲၤအခါန့ၣ်ဒီး ဆၣ်ဆှၢအီၤလီၤ. ဒီးဖဲန့ၣ်ဆၣ်န့ၣ် အိၣ်ကတီၢ်ဝဲ, ဒီးဆိကမိၣ်ဝဲဒၣ်လၢ တၢ်လဲၤကတုၤလံ. မုၢ်ဆ့ၣ်ဒီးအဝဲလဲၤနုာ်ဆူနီပူၤ, ဒီးဖဲလၢအဝဲလဲၤနုာ်ဆူနီပူၤအဆၢကတီၢ်န့ၣ် ထံၣ်ဘၣ်ဝဲပှၤတဂၤ ဘၣ်တၢ်ကိးအမံၤလၢ Melchior, အဝဲဒၣ်စ့ၢ်ကီးမ့ၢ်ပှၤမၤလိဒီးဒွးမုၢ်လါဆၣ်တဖၣ်အဃိဒီး အဝဲသ့ၣ်ခံဂၤန့ၣ်ထံၣ်လိာ်အသး ဒီးကတိၤလိာ်သကိးသးမၤသးဒ်သိးတံၤသကိးအသိးလီၤ. ကဲစပၢ်တဲဘၣ်အီၤလၢတၢ်လဲၤအဂ့ၢ်အကျိၤ, ဒီးဆၣ်တဖျၢၣ်န့ၣ်ဆှၢအီၤဒီးသးပှၢ်ဆၣ်တဖျၢၣ်န့ၣ်ခံလီၤ. ဖဲန့ၣ် Melchior နံၤကမှံထီၣ်လၢတၢ်သးခုဖးဒိၣ်အပူၤစံးဝဲ, ယဲစ့ၢ်ကီးန့ၣ် ယဟဲဖဲအံၤ ယဃုဖိသၣ်တဂၤန့ၣ်လီၤ. ယဆိကမိၣ်လၢယထံၣ်အီၤလံ. အဂ့ၢ်ဒ်အံၤန့ၣ်, ဖဲတယံာ်ဘၣ်န့ၣ် နပၢ်မုၢ်အိၣ်ဖျဲၣ်ထီၣ်ဖိခွါတဂၤန့ၣ်လီၤ. ဘၣ်တဘၣ်ကမ့ၢ်ဖိသၣ်လၢပဃုအီၤန့ၣ်ဧါ. အဝဲသ့ၣ်ခံဂၤလဲၤနုာ်ဆူနီပူၤဒ်သိးကထံၣ်ဘၣ်ဖိသၣ်, အဝဲသ့ၣ်တဖၣ်အသးစံးချ့ထီၣ်, ခီပညီန့ၣ် သးဟူးဂဲၤဝဲ, သူၣ်ခုသးခုဝဲ, ဒီးအဝဲသံကွၢ်ဝဲဒၣ်သကိးတဂၤ Melchior ကသွံဒံ မ့ၢ်နသ့ၣ်ညါလံာ်လၢအဘၣ်တၢ်ကွဲးအီၤလၢပျၢၤတဖၣ်, လၢအဝဲကမ့ၢ်ပှၤတဂၤလၢဟဲစိာ်တၢ်သူၣ်ခုသးခုဒီး တၢ်ဃူတၢ်ဖိးလၢပှၤဟီၣ်ခိၣ်ဖိတဖၣ်အဂီၢ်ဧါ. အဝဲဒၣ်ကမၤမုာ်ပှၤဖှီၣ်ဖိယာ်ဖိ, ပှၤသူၣ်ကၢ်သးလီၤတဖၣ်အသးလီၤ. နပၢ်မုၢ်ဒီးစီၤပၤကတီၤလီၤလၢအမဲာ်ညါန့ၣ် မ့ၢ်နနၢ်ဟူကဆှီဒီးဧါ. ဖဲန့ၣ် Melchior စံးဆၢ, မ့ၢ်ပှၤတဂၤန့ၣ် ယဆိကမိၣ်လီၤ. ကမ့ၢ်ပှၤတဂၤန့ၣ် အဝဲသ့ၣ်တဖၣ်အိၣ်ဒီးတၢ်နာ်တၢ်မုၢ်လၢ်လၢ စီၤပၤဖိန့ၣ် ကမ့ၢ်ဝဲဒၣ်ပှၤဖိသၣ်တဂၤလၢအဝဲသ့ၣ်ဒွးဝဲန့ၣ်လီၤ. ဘၣ်ဆၣ်ဒီးတမ့ၢ်ဒံးဘၣ်. ဘၣ်မနုၤဃိလဲၣ်န့ၣ်, တုၤမ့ၢ်အဝဲသ့ၣ်ဟဲက့ၤတုၤမုၢ်နၤခီလၢအလီၢ်လီၢ်ကျဲ လၢကအိၣ်ဘှံးအိၣ်သါန့ၣ်ဒီး ထံၣ်ကဒီးဝဲဆၣ်တဖျၢၣ်န့ၣ် အိၣ်ဖျါထီၣ်ကဒီး, ဒီးစီၤစုၤယံၤတကဒီးစီၤပၤအနီၢ်လံ. ခဲစဘၣ်ဒီးမဲာ်ခွါယခံဟးထီၣ်ကဒီး, လဲၤပိာ်ကဒီးဆၣ်တဖျၢၣ်အခံ, လဲၤတၢ်အါနံၣ်အါသီ, ဆၣ်တဖျၢၣ်န့ၣ်အိၣ်ကတီၢ်ကဒီးလီၤ. ဆၣ်တဖျၢၣ်န့ၣ်ဆှၢအဝဲသ့ၣ်ဆူဝ့ၢ်တဖျၢၣ်လၢအိၣ်ဖျါဃံလၤမၤတဖျၢၣ်အပူၤန့ၣ်လီၤ. ဖဲန့ၣ်ပှၤခံဂၤတကတိၤတၢ်လၢၤဘၣ်လၢ်. အဝဲသ့ၣ်ခံဂၤန့ၣ် အတၢ်ဆၢကတီၢ်လၢအဝဲသ့ၣ်အဂီၢ်လၢ ကဟးကွၢ်ကီတၢ်ဃံတၢ်လၤတဖၣ်န့ၣ် တအိၣ်လၢၤဘၣ်. အတၢ်ဆၢကတီၢ်တဖၣ်ယံာ်တၢ်လံ. ဒီးဖဲန့ၣ်န့ၣ် အဝဲသ့ၣ်လဲၤနုာ်တဘျီဃီ ဃုဖိသၣ်တဂၤန့ၣ်လၢနီၢ်ပူၤလီၤ. ဖဲလၢအလဲၤနုာ်လၢနီၢ်ပူၤအဆၢကတီၢ်န့ၣ် အဝဲသ့ၣ်ထံၣ်ကဒီးပှၤသီတဂၤ ကိးဝဲလၢ Balthazar. အဝဲသ့ၣ်တဲဘၣ်လၢတၢ်ခဲလၢာ် လၢအဝဲသ့ၣ်အတၢ်ဟဲတဘျီညါအံၤအဂ့ၢ်အကျိၤလီၤ. ဘီသးစၢ်န့ၣ်စံးဆၢဝဲ ဘၣ်တဘၣ်သုတနာ်ဘၣ်, ယဲစ့ၢ်ကီးန့ၣ် ယပီၢ်ဆးတဖျၢၣ်အခံလီၤ တဲဝဲ. အဝဲသ့ၣ်သၢဂၤန့ၣ်ထံၣ်လိာ်သးလီၤ. ယဲစ့ၢ်ကီးန့ၣ် ယအဲၣ်ဒိးထံၣ်ဘၣ်ဖိသၣ်အံၤန့ၣ်လီၤ. ယလံာ်တဘ့ၣ်ပာ်ဖျါထီၣ် ဖိသၣ်တဂၤအံၤအဂ့ၢ်အါမး. ဖဲန့ၣ် အဝဲမၤဆံးလီၤအကလုၢ်တစဲးဖိ ဒီးစံးဝဲဒၣ်, ယနၢ်ဟူလၢအပူၤကွံာ်တယံာ်ဘၣ်, နပာ်မုၢ်ဆံးစၢ်နဖိခွါတဂၤ တဲဝဲ. အဃိဒီး အဝဲသ့ၣ်သၢဂၤန့ၣ်တဲဝဲဒၣ် ကဲ မ့မ့ၢ်ဒ်န့ၣ်ဒီး ပကလဲၤနုာ်ကွၢ်ဘၣ်. အဝဲသ့ၣ်ကွၢ်ထံဖိသၣ်အခါ မဲလခွါယဲၢ်တဂၤန့ၣ် သ့ၣ်နီၣ်ထီၣ်အလံာ်တၢ်အုၣ်လီၤစံးဝဲ, အဝဲဒၣ်ကမ့ၢ်စီၤပၤဖးဒိၣ်တဂၤ, အဝဲကဆှၢက့ၤအပှၤကလုာ်တဖၣ်ဆူ အိၣ်လၢတၢ်ခံးကျါဆူတၢ်ကပီၤ. ဖဲန့ၣ် ဘီသးစၢ်စံးကဒီးဝဲ, နကွၢ်စၢ် အဝဲမ့ၢ်ပစီၤပၤအနီၢ်ကီၢ်လီၤ. အဝဲမ့ၢ်ပစီၤပၤအနီၢ်ကီၢ်လီၤ. ဖဲအဆၢကတီၢ်န့ၣ် အဝဲသ့ၣ်ထံၣ်လိာ်သး ဒီးလဲၤကွၢ်သကိးစီၤပၤန့ၣ်ဝံၤဒီး က့ၤသကိးတဂၤဆူအတၢၢ်လီၤ. ဖဲအဝဲသ့ၣ်က့ၤဆၢကတီၢ်န့ၣ် ဒီးလၢမုၢ်နၤခီဆၢကတီၢ်န့ၣ် လံာ်တၢ်ပာ်ဖျါစံးဝဲဒၣ် ဆးတဖျၢၣ်န့ၣ် စီၤစုကဒီးလီၤ. သံယံၤထီၣ်ကဒီးအသးလီၤ. တဘျီဃီပှၤသၢဂၤအံၤ ဟးထီၣ်ကဒီးပိာ်ထီၣ်ဝဲဒၣ်ဆးတဖျၢၣ်န့ၣ်အခံကဒီးလီၤ. အအံၤတဆံန့ၣ် အဝဲသ့ၣ်အမဲာ်တမုာ်နါတဆၢလၢၤဘၣ်. ဘၣ်တဘၣ်အဝဲသ့ၣ်အလံာ်တဘ့ၣ်န့ၣ် လၢအဝဲသ့ၣ်ဒွးဝဲ ဒီးဖးဝဲကွဲးဝဲအတၢ်ပနီၣ်အစုတဖၣ်န့ၣ် ကကဲထီၣ်တၢ်ကလီကလီဧါတသ့ၣ်ညါဘၣ်. မ့တမ့ၢ်ဘၣ်အဆးတဖျၢၣ်အံၤဟီဒီး တမ့ၢ်ဘၣ်ဆးလၢ အဝဲသ့ၣ်တဖၣ်ဒွးဝဲဒီး ကကဲထီၣ်တၢ်မ့ၢ်တၢ်တီနီၢ်နီၢ်ဘၣ်တခီဧါန့ၣ် တသ့ၣ်ညါစ့ၢ်ကီးဘၣ်. ပတဲမးလၢအမ့ၢ်ဝဲဒၣ်ဆးလၢ အမ့ၢ်ဒၣ်ဆးယိယိဖိတဖျၢၣ် လၢအဝဲသ့ၣ်ဒွးဝဲဒၣ်ခီပညီဟဲထီၣ်ဒ်န့ၣ်, အဝဲသ့ၣ်တၢ်ဆိကမိၣ်ဟဲထီၣ်ဝဲအကလုာ်ကလုာ်, ဆးအံၤတီ ဆးအံၤတတီဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်လဲၤကဒီးတၢ် ဖးယံာ်ဆၢကတီၢ်န့ၣ် အဝဲသ့ၣ်တဖၣ်တၢ်ဆိကမိၣ်ဟဲထီၣ်ဝဲဒၣ်လၢအသးကံၢ်ပူၤအါမံၤအါကလုာ်, ဒီးတကတိၤတၢ်နီတဂၤဘၣ်. ဖဲန့ၣ်အဝဲသ့ၣ်ထံၣ်ဘၣ်ဆးတဖျၢၣ် ပာ်ကတီၢ်အသးလံ. ဆးတဖျၢၣ်န့ၣ်အိၣ်ကတီၢ်ကဒီးလံ, ဒီးလီၤမၢ်ကွံာ်ဝဲလီၤ. အဝဲသ့ၣ်အသူၣ်ဃၢသးဃၢ အိၣ်ဒီးတၢ်သးဒ့ဒီ တၢ်သံကွၢ်တဖၣ်အါမးလၢအဝဲသ့ၣ်တဖၣ်အပူၤန့ၣ်လီၤ. ဘၣ်တဘၣ်တၢ်ဆၢကတီၢ်လၢ ပကဘၣ်ဃးကဒါက့ၤပခိၣ်န့ၣ် အိၣ်တုၤပှၤလံ, တုၤအိၣ်ဒီးပှၤလံ, ပဘၣ်က့ၤလီၤ. အဝဲသ့ၣ်ကအုကစွါထီၣ်ဝဲတဂၤဘၣ်တဂၤ, ပှဲၤဒီးတၢ်သးဟးဂီၤလီၤ. ဖဲအဆၢကတီၢ်န့ၣ် ဘီလသးစၢ်ကိးထီၣ်, ကွၢ်ကွၢ် သုခံဂၤန့ၣ်, ယထံၣ်တၢ်ကပီၤအိၣ်ဖဲန့ၣ်, ဖဲန့ၣ်ဝ့ၢ်အိၣ်ဝဲ, ဘၣ်တဘၣ်ပကထံၣ်ဘၣ်ပှၤတဂၤဂၤ လၢအကစံးဆၢပှၤသ့ၣ်သ့ၣ်လီၤ. ဖဲန့ၣ် အတၢ်မုၢ်လၢ် ဟဲအိးထီၣ်ကဒါက့ၤဝဲန့ၣ်လီၤ. ဖဲအဝဲသ့ၣ်လဲၤတုၤဒီးသုးဘူးအသးလၢဝ့ၢ်ယရူၤၡလ့ၣ်အခါန့ၣ် အဝဲသ့ၣ်တဖၣ် အိၣ်ပှဲၤမးတၢ်သူၣ်ခုသးခု တၢ်သူၣ်ဖှံသးညီလီၤ. မုၢ်ဆ့ၣ်ထီၣ်တနံၤတၢ်ကစီၣ် သလးလီၤအသးလၢဝ့ၢ်ပူၤ, လၢပှၤသမံသၢဂၤဟဲတုၤလၢဝ့ၢ်ပူၤလံ. စီၤပၤဟ့ရိာ်အနီပူၤန့ၣ် အိၣ်ပှဲၤမးဒီးတၢ်သူၣ်ကိၢ်သးဂီၤလီၤ. ဘၣ်မနုၤအဃိလဲၣ်န့ၣ် စီၤပၤဟ့ရိာ်ဘၣ်ကိၢ်ဘၣ်ဂီၤဝဲ လၢတၢ်ဂ့ၢ်လၢနၢ်ဟူဝဲတဖၣ် အဝဲကိးဖှိၣ်အဝဲပှၤသ့လံာ်သ့လဲၢ်တဖၣ်ဆူအအိၣ်, ဒီးစီၤပၤစံးဝဲဒၣ်, ခဲကနံၣ်အံၤ ပှၤသမံသၢဂၤဟဲတုၤလၢဝ့ၢ်ပူၤ သံကွၢ်တၢ်ဘၣ်ဃးဒီးဖိသၣ်အဂ့ၢ်လီၤ. အဝဲသ့ၣ်စံးဝဲ, အဝဲဒၣ်မ့ၢ်စီၤပၤလၢပှၤခဲလၢာ်အဂီၢ်လီၤ. အခီပညီဒ်လဲၣ် သံကွၢ်ကဒီးဝဲဒၣ်, ဖိသၣ်န့ၣ်မ့ၢ်မတၤတဂၤလဲၣ်. စီၤပၤဟ့ရိာ်အပှၤကူၣ်လီၤတဖၣ်စံးစ့ၢ်ကီးတၢ်တမံၤဃီဒ်န့ၣ် လၢတၢ်န့ၣ်အဃိဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢပှၤစီၤပၤအခ့အပှၤ ပှၤကူၣ်သ့တဖၣ်တဲဖျါဒၣ်ဝဲန့ၣ် မ့ၢ်ဒၣ်ဖိသၣ်အိၣ်ဖျဲၣ်ဒီးအသီတဂၤလၢကပၢတၢ်အဂ့ၢ်အကျိၤန့ၣ်လီၤ. ဘၣ်ဆၣ်သနာ်က့ဒီး စီၤပၤဟ့ရိာ်တကနၣ်အဝဲသ့ၣ်ဘၣ်. စီၤပၤဟ့ရိာ် ကိးပသူတၢ်လၢအကလုၢ်ဖးဒိၣ်, ယမ့ၢ်စီၤပၤထဲတဂၤဧိၤ လၢတၢ်လီၢ်အံၤလီၤ. ယကဘၣ်ပၢၤဃာ်ယလီၢ်ပစိာ်အံၤန့ၣ်လီၤ. ယမ့ၢ်ဘၣ်မၤသံတၢ် ဒီးယကမၤလီၤ. လၢတၢ်သူၣ်ဒိၣ်သးဖျိးအပူၤ, အဝဲဒဲလီၤဝဲဒၣ်စၢၤ စပွဲခိၣ်ဝံၤဒီး အဝဲနံၤကမှံထီၣ်ဝဲ, ဒီးပျဲပှၤတမှံၤသၢဂၤန့ၣ် ဟဲနုာ်ဆူအအိၣ်လီၤ. ဒီးဖဲန့ၣ်အဝဲစးထီၣ်သံကွၢ်တၢ်လီၤ. ပှၤတမှံၤသၢဂၤသးခုတူၢ်လိာ်စီၤပၤအတၢ်ကွဲမုာ်အီၤ အဝဲသ့ၣ်အဃိဒီးလဲၤနုာ်ဝဲလီၤ. အဂ့ၢ်ဒ်အံၤန့ၣ် အဝဲသ့ၣ်ဆိကမိၣ်ဝဲလၢခံကတၢၢ်ပှၤလၢအတဲဘၣ်အဝဲသ့ၣ်တဖိသၣ်အဂ့ၢ်န့ၣ် ကအိၣ်ဝဲအဃိန့ၣ်လီၤ. မ့ၢ်နာ်သက့ဒ်န့ၣ်ဘၣ်ဆၣ်ဒီး တုၤမ့ၢ်အဝဲသ့ၣ်စံးထီၣ်လၢစီၤပၤဟ့ရိာ်အမဲာ်ညါန့ၣ်ဒီး အဝဲသ့ၣ်အတၢ်သးခုဒီးအတၢ်သူၣ်ခုသးခုတဖၣ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. စီၤပၤဟ့ရိာ်တစံးဆၢအဝဲသ့ၣ်လၢဖိသၣ်အဂ့ၢ်နီတမံၤဘၣ်. မ့မ့ၢ်တခီသံကွၢ် တၢ်သံကွၢ်အကလုာ်ကလုာ် အဝဲသံကွၢ်ပှၤတမှံၤသၢဂၤန့ၣ် တဂၤဘၣ်တဂၤ အဂ့ၢ်လီၤတံၢ်လီၤဆဲး, အဝဲသ့ၣ်အတၢ်မုၢ်လၢ်လၢကဃုဖိသၣ်တဂၤန့ၣ်အဂ့ၢ်န့ၣ် တုၤအပျၢ်ကွံာ်ပှၤတမှံၤတဖၣ်ဒီး အဝဲဒၣ်စံးဝဲ, လဲၤဃုသုဝဲ ပှၤဖိသၣ်တဂၤန့ၣ်, သုမ့ၢ်ထံၣ်န့ၣ်ဒီးဟဲက့ၤတဲဘၣ်ယၤ, ယၤစ့ၢ်ကီးယကလဲၤဘူၣ်ထီၣ်ဘါထီၣ်စ့ၢ်ကီးန့ၣ်လီၤ. ပှၤတမှံၤသၢဂၤဟးထီၣ်လၢနပူၤ, အသးဘၣ်တံာ်တာ်လၢ စီၤပၤဟ့ရိာ်အဃိန့ၣ်လီၤ. စီၤပၤဟ့ရိာ်တသးခုလၢဖိသၣ်တဂၤအံၤအဃိဘၣ်. မ့တမ့ၢ်အဝဲသးလီမနုၤတမံၤအဃိလဲၣ်န့ၣ် တသ့ၣ်ညါဝဲဘၣ်. လၢတဟါဝဲန့ၣ် လၢတၢ်သးဟးဂီၤဖးဒိၣ်အပူၤ ပှၤတမှံၤသၢဂၤဟးထီၣ်ကွံာ်လၢ ယရူၤၡလ့ၣ်ပူၤလီၤ. ဖဲလၢတၢ်ခံးလီၤဆၢကတီၢ်ဒီးတၢ်ဘှ့ၣ် တၢ်လီၤဘှံးလီၤတီၤဘၣ်အဝဲသ့ၣ်ဆၢကတီၢ်န့ၣ် ထံၣ်ဆိဝဲမူကပီၤလၢအယံၤ, အဝဲသ့ၣ်လဲၤဘူၣ်ထီၣ်ဒီးမူကပီၤန့ၣ်လီၤ. အဝဲသ့ၣ်ထံၣ်ဘၣ်ဝဲပှၤကွၢ်သိတဂၤ ဆ့ၣ်နီၤခိၣ်အသိလၢမုၢ်နၤ. ပှၤကွၢ်သိတဂၤအံၤ ကွဲမုာ်ပှၤတမှံၤသၢဂၤန့ၣ် လၢကလဲၤဆ့ၣ်နီၤလၢအကပၤလၢကမၤလုၢ်အသးဒီးမ့ၣ်အူန့ၣ်လီၤ. ဖဲန့ၣ် Caspar, Melchior ဒီး Balthasar တဲဝဲပှၤကွၢ်သိတဂၤလၢအဝဲသ့ၣ်တဖၣ်အတၢ်ဟဲအဂ့ၢ်န့ၣ်လီၤ. ပှၤကွၢ်သိတဂၤဆိကမိၣ်တၢ်တစိၢ်ဖိဝံၤဒီးတဲထီၣ်ဝဲ, လၢအပူၤကွံာ်တဘျုးသီန့ၣ်လၢဘ့းလ့ဃ့ၣ်န့ၣ် ယထံၣ်ဘၣ်ပှၤဒီမါဝၤခံဂၤ ဒီးဖိဆံးဖိအိၣ်ဖျဲၣ်လီၤ. ဒီးအတၢ်အိၣ်ဖျဲၣ်န့ၣ်အိၣ်ဖျဲၣ်သီသီ, အဝဲသ့ၣ်ပာ်လီၤလၢကျီၢ်အဆၣ်အလီၢ်. ပှၤတဂၤစံးယၤလၢအဝဲဒၣ်မ့ၢ်စီၤပၤလီၤ. ဘၣ်ဆၣ်ယတထံၣ်ပှၤသုးဖိအိၣ်ခိး, ခီပညီန့ၣ် ပှၤသုးဖိ bodyguard ဝဲ စီၤပၤအံၤနီတဂၤဘၣ်. မ့ၢ်နာ်သက့န့ၣ် အဝဲဒၣ်အမဲာ်သးဖိတဘ့ၣ်ဖျါလီၤအဲၣ်လီၤကွံ, ဟ့ၣ်ယၤတၢ်သးဖှံ, တၢ်သးမုာ်တၢ်ဃူတၢ်ဖိး, ယသးခုဒိၣ်မးဖဲယအိၣ်ဖဲအခီၣ်ထံးန့ၣ်လီၤ. ယဘၣ်သးအိၣ်ဖဲန့ၣ် ယတအဲၣ်ဒိးဟးဖးဒီးဖိသၣ်န့ၣ်ဘၣ်. ပှၤကူၣ်ဘၣ်သ့သၢဂၤကွၢ်လီၤအမဲာ်တဂၤဘၣ်တဂၤ, ဃ့ကညးပှၤကွၢ်သိတဂၤန့ၣ် သပှၢ်ပှၢ်လၢကလဲၤဒုးနဲၣ်အီၤဖိသၣ်န့ၣ်လီၤ. လၢကျဲဒီတဘိညါ ဆၣ်တဖျၢၣ်န့ၣ်အိၣ်ဖျါထီၣ်ကဒီးဝဲ, ကပီၤထီၣ်ဒိၣ်န့ၢ်အါန့ၢ်အလီၢ်လီၤ. မၤသးဒ်အဝဲသ့ၣ်တဖၣ်တၢ်မုၢ်လၢ်ဒိၣ်ထီၣ်ကဒီးဝဲန့ၣ်လီၤ. ဖဲအဝဲသ့ၣ်လဲၤဘူၣ်ထီၣ်လၢ ဂီၤလဲၤဘူၣ်ထီၣ်လၢဖိသၣ်ယ့ၣ်ၡူးအိၣ်တၢ်လီၢ်န့ၣ်, ဒ်ဘူၣ်ထီၣ်ဆၣ်ဒ်ကပီၤဒိၣ်ထီၣ်, ဒ်ဘူၣ်ထီၣ်ဆၣ်န့ၣ်ကပီၤဒိၣ်ထီၣ်, ဒီးအဝဲသ့ၣ်ကိးနီၢ်ဂၤဒဲး သူၣ်ပိၢ်သးဝးသူၣ်ခုသးခု, ဒီးဆၣ်န့ၣ် လ့လီၤကျဲ ဒီးလ့လီၤတၢ်လီၢ်လၢဖိသၣ်ယ့ၣ်ၡူးအိၣ်လီၢ်လီၤ. ဖဲအဝဲသ့ၣ်လဲၤတုၤ Caspar, Melchior ဒီး Balthasar တီၤလီၤလၢဖိသၣ်အမဲာ်ညါ အဝဲသ့ၣ်အသး ဟူးဝးဆှဲဆိဝဲ လၢတၢ်သးခုအဃိတကးဘၣ် အဝဲသ့ၣ်အဲၣ်ဒိးအိၣ်ဖဲန့ၣ် ဘူၣ်ထီၣ်ဘါထီၣ်တဘိယူၢ်ဃီန့ၣ်လီၤ. လၢခံကတၢၢ် အဝဲသ့ၣ်ထံၣ်ဘၣ်ပှၤလၢအပှဲၤဒီးတဲာ်တၢ်ကွံတဂၤအဃိဒီး အတၢ်လဲၤအသးသမူန့ၣ် စးထီၣ်ဝဲလံန့ၣ်လီၤ. အခီပညီန့ၣ် အဝဲသ့ၣ်ထံၣ်ဘၣ်ဝဲ ဒီးဖိသၣ်ယ့ၣ်ၡူးလံ, ဒီးအဝဲသ့ၣ်တဖၣ်မၤဘူးဝဲ ဖိသၣ်ယ့ၣ်ၡူးဝံၤလံ, လၢတၢ်န့ၣ်အဃိဒီး အဝဲသ့ၣ်တဖၣ်က့ၤဒီးမၤက့ၤတဂၤလၢအတၢ်ဖံးတၢ်မၤ, စးထီၣ်အတၢ်မူတၢ်ဖံးတၢ်မၤန့ၣ်လီၤ. မးသဲအဆၢဒိၣ် 2 အဆၢဖိ 11 န့ၣ်, ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ်အိၣ်ဒီးအမိၢ်နၤမၤရံ, ထိၣ်လီၤပှီၢ်အသး, ဒီးဘူၣ်ထီၣ်ဘါထီၣ်အီၤ, ဒီးအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်ဒီးမၤဘူၣ်အီၤလၢထူလီၤဘၣ်ဒီးမူရၤန့ၣ်လီၤ. ဒီးလဲၤနုာ်ဆူဟံၣ်ပူၤ, မ်တမ့ၢ်ဂီၤဖဲအီၣ်ဆါလီၤလၢၤဘၣ်. လၢတၢ်န့ၣ်အဃိဒီးပဝဲနၤယၤကိးနီၢ်ဂၤဒဲး လၢမုၢ်နံၤနၣ်ရံၣ်ညါအံၤ မ့ၢ်ဝဲဒၣ် ခရံာ်အိၣ်ဖျဲၣ်အဆၣ် လၢပမၤလိသကိးဒီးပဟ့ၣ်ခီဟ့ၣ်နီၤလိာ်သကိးပသးန့ၣ်လီၤ. Casper ဒီးအဆၣ်ဒီးဖျၢၣ်, မ်ခရံာ်အိၣ်ဖျဲၣ်အဆၣ် ကဆှၢပှၤ တုၤလီၤလၢပတုၤလၢကစၢ်သးဘိယ့ၣ်ၡူးခရံာ်အဂီၢ်ထံးတက့ၢ်. ပကလဲၤခီဖျိတ့ၢ်တၢ်အမံၤလီၤ, တၢ်ဆၢကတီၢ်ဘူးထီၣ်လံမး လၢခရံာ်အိၣ်ဖျဲၣ် 25 သီ, 24 သီအနၤန့ၣ်လီၤ. ယနာ်ဒီးယမုၢ်လၢ်လၢပကလဲၤတုၤသကိးဖဲန့ၣ်, ဒီးတုၤမ့ၢ်ပလဲၤတုၤလၢပကစၢ်သးဘိယ့ၣ်ၡူးခရံာ် အိၣ်ဖျဲၣ်အလီၢ်န့ၣ်ဒီး ပကဒိးန့ၢ်တၢ်သူၣ်ခုသးခုလီၤ. ဖဲလၢကျဲန့ၣ် ပကဘၣ်ကွၢ်ဆၢၣ်မဲာ်တၢ်အါမံၤလၢ် ဘၣ်ဆၣ်နာ်က့ဒီး ပိာ်ဆၣ်တဖျၢၣ်န့ၣ်အခံ လၢကဆှၢပှၤတက့ၢ်. ပကပိာ်ကစၢ်အကလုၢ်ကထါ အတၢ်ဆှၢပှၤတုၤလၢပတုၤဆူကစၢ်ယ့ၣ်ၡူးခရံာ်န့ၣ်တက့ၢ်. မ်ခရံာ်အိၣ်ဖျဲၣ်လၢဟဲစိာ်န့ၢ်ပှၤတၢ်သူၣ်ခုသးခု တၢ်သူၣ်မံသးမုာ် တၢ်သူၣ်ဖှံသးညီ, ဒ်ပကစၢ်ခရံာ်မ့ၢ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်ခုသးခုအကစၢ်အသိးန့ၣ် သးသ့ၣ်တဖၣ်န့ၣ် ကတုၤစ့ၢ်ကီးလၢပအိၣ်, ဒီးလၢပဟံၣ်ဖိဃီဖိ ဒီးပဒူၣ်ဖိထၢဖိ ဒီးပှၤကလုာ်ကျါ မ့ၢ်ပတၢ်ဆိၣ်ဂ့ၤဆိၣ်ဝါလီၤသကိးပသးန့ၣ်လီၤ. တနံၤဘၣ်တနံၤ ပတၢ်အိၣ်မူဃုာ်ဒီးခရံာ်, မ်တၢ်ဃူတၢ်မုာ်ကပၢၤပှၤထီဘိတက့ၢ်. အၤမ့ၣ်.